ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ တဘျီကဒီး အဝဲဒၣ်အံၤလၢမုၢ်ဃ့ၢ်လီၤတကပၤလံနီၤ ပကတဲမးလၢဟါလၢအဂ့ၤ တၢ်ကစီၣ်လၢကီၢ်ကၠီၣ်တဲၣ်ပူၤ တနံၤညါအသီ 30 လၢ နဲအီနၢ်ကွဲးပာ်လီၤဝဲဒၣ် တဲဝဲဒၣ် ယိၤအသုးမုၢ်ဒိၣ် ဒီးသုးလၢမူဖးဖီသ့ၣ်တဖၣ် ဒီးသုးလၢအဒ့တၢ်ပီးတၢ်အအူ ဟ့ၣ်လၤဟ့ၣ်ကပီၤ တၢ်မၤလၤကပီၤသ့ၣ်တဖၣ်န့ၣ် ဆီၣ်ဂ့ၢ်လီၤဝဲအသး ဒီးတူၢ်လိာ်က့ၤဝဲဒၣ် ပှၤနီၣ်ကဘီယူၤခံဂၤအကၠိၣ် လၢကဘၣ်တၢ်ဆှၢက့ၤအီၤလၢဝ့ၢ်ဘီကီးအပူၤ ဒီးဘၣ်မတၤဒုလီၤ ဒီးကဘီယူၤလီၤတဲာ်ဝဲန့ၣ် ဒီးဖဲမဟါတနံၤ ကဘီယူၤတခိၣ်န့ၣ် သုးခိၣ်ဖးဒိၣ်တဲဝဲဒၣ် ပှ့ၤသီကဲဘှဲလီၤသူအီၣ်စှၤကီးလါဒံးဒီး အဃိန့ၣ် အဝဲဒုးအိၣ်ထီၣ်ဝဲကမံးတံာ် ကွၢ်ထံကွၢ်ဆးတၢ်မ့ၢ်အလိၣ်ကၢ်လဲၣ် အကတၢၢ်ဃီဒုးပှၤ report ဝဲဒၣ်လၢသုးဖိခံဂၤန့ၣ် မ့ၢ်သရၣ်နီၣ်ကဘီယူၤ သိၣ်လိပျဲၢ်တဂၤ အဝဲတဂၤန့ၣ် မ့ၢ်ပှၤနီၣ်လိထီၣ်ကဘီယူၤ အလီၢ်အလၤအိၣ်လၢသုးကိးဂၤဒဲးလီၤ. တၢ်လီၢ်တၢ်ကျဲလၢအဝဲဒၣ်လဲၤအဝဲမၤလိသးန့ၣ် မ့ၢ်ဝဲဒၣ်တၢ်လူၤမၤစၢၤက့ၤဝဲဒၣ် ပှၤသုးဖိလၢတၢ်ဒုးအပျီပူၤသ့ၣ်တဖၣ် ကဘီယူၤန့ၣ် ဟဲလၢကီၢ်အမဲရကၤ ဒိးန့ၢ်ဝဲဒၣ်ကဘီဒုးသုးတခိၣ်န့ၣ် တယံာ်ဒံးဘၣ် ဒီးကဲထီၣ်ဝဲ accident ခီဖျိဝဲဒၣ်လၢသုးအနီၣ်ဂံၢ် 411 ဒီး သုးအတၢ် control နီၣ်ဂံၢ် 41 အတၢ်ပျဲထီၣ်ဝဲကဘီယူၤတခိၣ်န့ၣ် အလီၤတဲာ်ဝဲဒၣ်လၢ ပှၢ်ပူၤလၢတၢ်လီၢ်တၢ်ကျဲန့ၣ် လၢကၠီမထီနီၤ လၢ Chiang Mai အတၢ်ပၢ ဒီး တဲဝဲဒၣ်အစဲးန့ၣ် ထံၣ်လီၤဝဲဒၣ်လၢဟီၣ်ခိၣ်န့ၣ် တဲမူတဲဖးဝဲဒီး ပှၤသဝီဖိန့ၣ် နၢ်ဟူဝဲဒၣ် ပီဖးဒိၣ်ပီထီၣ်ဝဲဒၣ် ကဘီယူၤတၢ်အိၣ်ဒီးအသိဝဲနီၤ ပီထီၣ်ဝဲဒၣ် လၢအဒံးဆ့လိၤန့ၣ်ကပၤဒီး ကျိချံမျိာ်သၣ်ယဲၢ် ပတဲတဘၣ်ဘၣ်နီၤ ဒီးသီၣ်ဝဲဒၣ်ဖးဒိၣ်ဖးလံန့ၣ်လီၤ. တဲဝဲဒၣ် တၢ်သံလံဒီးအမံၤအသၣ်ယတဖးလၢညီဘၣ်နီၤ. နီၢ်ကီၢ်ကၢ်ဒီးပှၤနီၣ်ကဘီယူၤခံဂၤန့ၣ် အဝဲ နဝက တြံတဂၤ ဒီးအဝဲတဂၤန့ၣ် ร้อยโท ပတီၢ်လၢ ร้อยโท မ့ၢ်သုးကိးဂၤဒဲးလီၤ. အဝဲန့ၣ် ပှၤမၤကွၢ်က့ၤဝဲဒၣ်လီၤတံၢ်လီၤဆဲးဒီး ပှၤသဝီဖိစံးဝဲဒၣ်ဒ်အံၤ လၢကၠီမထီ လၢ Chiang Mai အတၢ်လီၢ်တၢ်ကျဲလၢကဘီယူၤတခိၣ်န့ၣ် ကဲထီၣ်သး တၢ်ကီတၢ်ခဲလၢမူဖးဖီဒုး ဒ်လဲၣ်ပတသ့ၣ်ညါဘၣ် တဲဝဲ ဘၣ်ဆၣ်သနာ်က့ အဝဲဒၣ် ပသ့ၣ်ညါလၢပှၤနီၣ်ကဘီယူၤခံဂၤ တၢတဂၤခံဂၤတဂၤန့ၣ် တအဲၣ်ဒိးမၤပူၤဖျဲးလီၤအသးသမူဘၣ်. အခီပညီမ့ၢ်မၤပူၤဖျဲးလီၤသးသမူ ဆီၣ်လီၤခးဆ့ၣ်နီၤန့ၣ် အဝဲဒၣ် အဖီခိၣ်ကအိးထီၣ်သးဒီး အဝဲတၢ်ကဆီၣ်ထီၣ်ဒီး အဝဲကလီၤက့ၤဝဲဒၣ်လၢကလံၤဒၢ အကပူၤဖျဲးဝဲ ဘၣ်ဆၣ်သနာ်က့တၢ်လီၢ်ဝဲန့ၣ် မ့ၢ်ဝဲဒၣ်သဝီပူၤ မ့ၢ်ဝဲဒၣ်ဝ့ၢ်ပူၤ အဃိသတးမ့ၢ်ပျၢ်လီၤတဲာ်ကဘီယူၤန့ၣ် ပှၤအိၣ်လၢတၢ်ဖီလာ်ကသံကဒီးပှဲၤဂၤလဲၣ်. ပှၤသဝီဖိတၢ်ဘၣ်ဒိဘၣ်ထံးကကဲထီၣ်ဒီးသး ဆံးအါလဲၣ်န့ၣ် အဃိလၢတၢ်န့ၣ်အဃိသတးန့ၣ် လၢတၢ်ချုးခံနီၤသးန့ၣ် ပှၤနီၣ်ကဘီယူၤခံဂၤန့ၣ် ကျဲးစၢး control ဝဲကဘီယူၤဒီး လဲၤဒုးလီၤတဲာ်က့ၤဝဲဒၣ်လၢပှၢ်ပူၤလၢအကၠီၤစုၤဝဲဒီးခူဒီးဝ့ၢ်န့ၣ်လီၤ. အဝဲအံၤတၢ်ကစီၣ် report ဝဲဒၣ်ဒ်န့ၣ် ကတဲမးပှဲၤန့ၣ်လီၤ. အဂ့ၤတဘိယ့ၤ အခီပညီဝဲဟ့ၣ်လီၤကွံာ်အသးသမူဒ်သိးလၢပှၤကၢ်ဃၢၤ ကဘီယူၤမ့ၢ်လီၤတဲာ်န့ၣ် ကပိၢ်ဖးထီၣ်ဒီးကဘၣ်ဒိဘၣ်ထံး ကသံကၠိၣ်ဝဲဒၣ်ပှၤကၢ်ဃၢၤသ့ၣ်တဖၣ် အဝဲခံဂၤဆၢတဲာ်လီၤသးလၢ ကလဲၤနီၣ်ပူၤဖျဲးကွံာ်ဝဲဒၣ်လၢပှၤဝ့ၢ်ခိၣ် ပှၤသဝီ ကပူၤဒၣ်ဝဲဒီးပှၤဒူပှၤသဝီ မ့ၢ်သံဒီးကသံဒၣ်ဝဲ, ဘၣ်ဆၣ်သနာ်က့ တဘၣ်မ့ၢ်ပှၤသဝီဖိဘၣ်တူၢ်ဘၣ်တၢ်ဘၣ်. လဲၤသးကန့ၣ် တၢ်လၢသုးန့ၣ် အဝဲသ့ၣ်အိၣ်ဒီးအတၢ်ပာ်လီၤသး ခံခီဒီးကျဲမုၢ်ဆူ တပျံၤစ့ၢ်ကီးတၢ်သံဘၣ် တၢ်ကဲထီၣ်သးချုးခံနီၤသး ကဘီယူၤတခိၣ်အကကွဲၢ်ပှဲၤဆံလီၤ. အကွဲၢ်လၢကယၤ ကဘီဒုးသုး အဃိသတးန့ၣ် ပှၤသုးဖိခံဂၤဆၢတဲာ်လီၤအသး ဒီးဘၣ်တၢ်စံးထီၣ်ပတြၢၤက့ၤအီၤဒီးတၢ်အိၣ်ခိးသဂၢၢ်ဝဲအကၠိၣ်န့ၣ်ဒီး တၢ်ဒ့တၢ်ပီၣ်တၢ်အူ ပှၤဆှၢထီၣ်က့ၤဝဲလၢကဘီယူၤဖးဒိၣ်အပူၤတဘျီဃီဒီး က့ၤဝဲဒၣ်လၢဝ့ၢ်ဘီကိးဒ်သိးက ပတဲယၤကလဲၤက့ၤဝဲဒၣ်လၢတၢ်ကုၢ်ဃိကဆှီက့ၤ မ့မ့ၢ်ကဲ မ့ၢ်ဘၣ်ကုၢ်ဒီးကုၢ် မ့ၢ်ဘၣ်ခူၣ်လီၤဒီးခူၣ်လီၤဒ်န့ၣ်နီၤ. ဒီးအဝဲအဘူးအတံၢ်ခဲလၢာ်ခဲဆ့သ့ၣ်တဖၣ်ဟဲတူၢ်လိာ်ဝဲစ့ၢ်ကီး ဒီးသုးလၢမူဖးဖီအခိၣ်အနၢ် ဒီးပၢၤကီၢ်သ့ၣ်တဖၣ် စံးဝဲဒၣ်ဒ်န့ၣ် ဒီးစံးထီၣ်ပတြၢၤမၤလၤကပီၤ ဟ့ၣ်လၤဟ့ၣ်ကပီၤဝဲဒၣ်ပှၤနီၢ်ကဘီယူၤခံဂၤအသးလၢ အအိၣ်ဒီးသးလၢ အတပျံၤတၢ်သံဘၣ် အိၣ်ဒီးသးလၢကတဒုးလီၤတဲာ်ဝဲဒၣ်ကဘီယူၤဖဲဝ့ၢ်အဖီခိၣ်ဘၣ်. အဝဲဒၣ်ကျဲးစၢး control ဝဲဒၣ်ကဘီယူၤန့ၣ် တုၤဒၣ်လဲာ် အဝဲမၤပူၤဖျဲးလီၤအသးတချုးလၢၤဘၣ် ပကတဲညီလၢတချုးလၢၤဘၣ်မး တၢ်တုၤလၢလွဲလွဲလွဲလီၤထံးယဲၢ်ဘျီဒီး နဆီထီၣ်ခးဆ့ၣ်နီၤနၤတပူၤလၢၤဘၣ်လၢပှၢ်ပူၤန့ၣ်ထံၣ်ဧါနီၤ. အဝဲဒၣ်န့ၣ်မ့ၢ်ယိၤအသုးလၢအမ့ၢ်ပှၤဒူပှၤဃိၤခံဂၤကဒီးလၢဟ့ၣ်လီၤသး ဒီး အဘူးဘၣ်တံၢ်လီၢ်အဘူးတံၢ်သွံၣ်ညိသ့ၣ်တဖၣ်န့ၣ် တၢ်ကီတၢ်ခဲတအိၣ်လၢအဝဲသ့ၣ်ဂီၢ်ဘၣ် ဖိမ့ၢ်ဂ့ၤအလံၤမ့ၢ်ဂ့ၤ တၢ်ကဟ့ၣ်က့ၤအီၤခိၣ်ဖးလၤစှီၤသ့ၣ်တဖၣ် တၢ်မၤလၤကပီၤသ့ၣ်တဖၣ် အဒိၣ်ဒိၣ်မုၢ်မုၢ် ဒီးအလီၢ်လၤကထီၣ်ဝဲဒၣ် ဒီးအချံအသၣ်အစၢၤသွဲၣ်သ့ၣ်တဖၣ်န့ၣ် ကဒိးန့ၢ်ကဒီးတၢ်မၤလၢပဒိၣ်တကပၤ ဒ်သိးအအဲၣ်ဒိးဝဲအသိးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ